ကဲ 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 တဟါညါအံၤ အဝဲ 7 လပိုင်းထီၣ် 5 သီ 2022 အိၣ်ဘှံးအိၣ်သါမုၢ်ဟါလီၤ 6 နၣ်ရံၣ် ကတဲပၠးတၢ်လၢပျၢၤထံ အိၣ်လၢ မြို့စံးလဲၤကီၢ် ကိလၤဝါကီၢ် အိၣ် တၢ်ဖံးတၢ်မၤအိၣ်ဘၣ် တ့လိာ်ကွဲပၠးပျၢၤ တၢ်လၢပျၢၤထံ ကနၣ်လိာ်ကွဲပၠးဒီး မ့ၢ်ဘၣ်ဒီး ဟံးန့ၢ်ကနၣ်ပၠး ကိးလဲကိးဆဲ မ့ၢ်တဘၣ်ဘၣ်ဒီး ဝံသးစူၤလီၤ. အဝဲ တၢ်ဒီတကိးအိၣ်ခံဂၤ ဘၣ်တဲ တၢ်ဒီတကိးအိၣ်ခံဂၤန့ၣ် အဝဲအိၣ်လၢ အဝဲ ပတဲဒိ အိၣ်လၢတၢ်ပျီပူၤ မၤအီၣ်စံးမၤအီၣ်ဃုာ်ဘၣ်အခါ တူၢ်လီၤဘုခဲ တူၢ်လီၤပဲ ဖျးဘု သူၣ်ဘုဖျးဘု သူၣ်ဘုဖျးဘု ဝံၤဘျီဒုး ဟးက့ၤမုၢ်ဟါလီၤ တၢ်ခံးဘျီဒုး အဝဲ ကလဲၤအိၣ်တကိးမုၣ်ကနီၤယါ တဲလီၤသးခံဂၤန့ၣ် တဲလီၤသးခံဂၤန့ၣ် ကလဲၤအိၣ်တကိးမုၣ်ကနီၤဘျီဒုး တဲတကိးကဲ တကိးသိၣ်ဧၢ ခွါဧၢ တဲဝဲ တဟါညါအံၤဒီး ပလဲၤဖံးတၢ်မၤတၢ်ဟးက့ၤဘျီဒုး လီၤဘှံးလီၤတီၤ ပအိၣ်ဟံၣ်ဒီးဘၣ်တၢ် အိၣ်လၢဒဲဒီးဘၣ်တၢ်မံဆိ ပလဲၤဟးအိၣ်တကိးမုၣ်ကနီၤယါ တဲဝဲ အတကိးတဲ ကလဲၤအိၣ်တကိးမုၣ်ကနီၤဖဲလဲၣ် တဲဝဲ ပကလဲၤအိၣ်တကိးမုၣ်ကနီၤလၢထံဝါန့ၣ် တဲဝဲ ပအိၣ်ဖဲဒဲခံဂၤလီၤ ပတဲတၢ်တမုၢ်တကိးတအိၣ်ဘၣ် အိၣ်မုာ်ဘၣ် တဲဝဲ မုၢ်ဟါလီၤဒီးဖံးတၢ်မၤတၢ်ဝံၤဘျီမံ မုၢ်ဟါလီၤဖံးတၢ်မၤတၢ်ဝံၤဘျီမံ နၢ်ဟူပြၢပှၤတဲလၢ ထံကျိဝါန့ၣ် အိၣ်ဒီးမုၣ်ကနီၤဖိခံဂၤ အိၣ်ဒီးအပၢ်သးပှၢ် အဃိန့ၣ် ပလဲၤဟးအိၣ်တကိးမုၣ်ကနီၤခံဂၤယါ တဲတကိး တကိးတဲ မ့ၢ်လဲၤဒီးလဲၤယါ လဲၤဝဲန့ၣ် ပိာ်လီၤသးခံဒီးတကိးခံဂၤန့ၣ် လဲၤဝဲဘျီဒုး လဲၤတကုာ်ကျဲ အိၣ် ဖိဖီကျဲန့ၣ် ဖိဖီတကွၢ်ကျဲန့ၣ်ဒီး တိလၢထံကျိတဘိ တိလၢထံကျိတဘိန့ၣ် အိၣ် အတကိးတဂၤန့ၣ် အိၣ်ဖဲဝံၤအီၤ မိၣ်သးထီၣ်တၢ်ဟးအလီၢ် ဘၣ်သးလဲၤတၢ်လီၢ်ခံ တဲတကိး ပၢၢ်ဒီးတကိး ယဘၣ်သးလဲၤလၢတၢ်လီၢ်ခံတကၠိၢ်အိၣ်ခိး ပာ်စၢၤယၤဖဲ တိၤခိၣ်ထိးဝံၤဘၣ်လဲၣ် တဲဝဲ ဒီးအတကိးအဝဲတဂၤဟီဒီး နၢ်ဃၢ အဝဲတဂၤဟီဒီး တဲတၢ်တလီၤအါဘၣ် မ့ၢ်လဲၤဒီးလဲၤယါ တဲဝဲ မ့ၢ်လဲၤဒီးလဲၤဘျီဒုး လဲၤဝဲန့ၣ် အဝဲလဲၤထီၣ်ဝဲတၢ်ဟးလီၢ်လၢထံကျိပူၤန့ၣ် ထံယွၤလီၤရဲၣ်ရဲၣ်ရဲၣ် အ့ၣ်ဆါလီၤထံကျိပူၤန့ၣ် အ့ၣ်ဆါလီၤထံကျိဝံၤဘျီဒုး အဝဲ ဘၣ်လၢချံးတဘ့ၣ်ဒီးဟးဃုအီၣ်ဆၣ်, ချံးတဘ့ၣ်ဟးဃုအီၣ်ဆၣ်ဘျီဒီး အဝဲ ဟဲထီၣ်ဖဲထံကျိပူၤန့ၣ် ရဲၣ်ရဲၣ် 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 ဟဲထီၣ်ပိာ်ဝဲထံကျိန့ၣ် ပှၤလၢအဝဲ တၢ်တအၢနၢ်န့ၣ် ကွၢ်လီၤတထံၣ်ဝဲဒီး အ့ၣ်လီၤဝဲဖဲချံးခိၣ်န့ၣ်, အ့ၣ်လီၤဝဲဖဲချံးခိၣ်န့ၣ်ဝံၤဘျီဒီး တထံၣ်ဝဲချံးအိၣ်ထံကျိပူၤ, အဝဲဒီးချံးဒ့ၣ်တထံၣ် အဝဲဒ့ၣ်တထံၣ်ချံး, အ့ၣ်လီၤဖဲချံးလိၤန့ၣ် တဘျၢဖးဒိၣ်, အ့ၣ်လီၤတဘျၢဖးဒိၣ်ဝံၤဘျီဒီး တၢ်လၢ ယိၤကီၢ်ပယီၤကီၢ်ဟီဒီး ပှၤအ့ၣ်ဆါထံၣ်ဆူတအိၣ် မတၤတအိၣ်, တိဒီးသ့ၣ်လၣ်ဒီး ဒ်န့ၣ်သ့ၣ်လၣ်ဆှါခံပူၤ, တိဒီးထံဒီးသ့ၣ်ဃၢခံပူၤဒီးထံ, မၤဝဲကန့ၣ် ဝံၤဘျီဒီး အ့ၣ်ဆါလီၤဝံၤဒီး ဆှါခံပူၤဝံၤဒီး ကွၢ်လီၤဝဲဒီး အ့ၣ်တဘျၢၣ်ဒီးဟးကဲရဲၣ် ကဲရဲၣ်လၢထံကျိပူၤန့ၣ်, ဝဲဆိကမိၣ် ဝဲတဲတဂၤလီၤ, ဝဲတဲတၢ်တဂၤလီၤ ဝဲတဲ ဒီးယအ့ၣ်တဘျၢၣ်ဟးကနၤဒီး ပှၤဟဲထီၣ်လၢ ပှၤအိၣ်ဖဲ ဒူလၢၢ်ခိၣ်အံၤတဲဝဲ, ပှၤအ့ၣ်ဟးတအိၣ်နီတဂၤဒီး ယၤတဂၤအ့ၣ်ဟးဒီး လီၤတမံၤကဲနၤ, ယၤအံၤတၢ်စုကမီၤအိၣ်တမံၤလံတဲဝဲ. တဲဝဲတၢ်စုကမီၤအိၣ်တမျိုးလံဘၣ်က့ၤ တဲတကိးန့ၣ် က့ၤလၢတကိးန့ၣ် အါ ဝဲသိဝဲသိတဲဝဲ, ယအဲၣ်ဟးသ့ဘၣ်လဲၣ်. အါ နပျုၢ်တဂ့ၤန့ၣ် တကိးတဲ, ဒီးပျုၢ်ဘၣ် အဝဲတဲ, ဒီးယအဲၣ်ဟးသ့ဒီး မ့ၢ်တနာ်လဲၤကွၢ်သုထံကျိပူၤန့ၣ်, မ့ၢ်ယၤနတဲဒၣ်န့ၣ် မ့ၢ်ကန့ၣ် ယကလဲၤကွၢ်ထံ, တိလဲၤကွၢ်ဝဲန့ၣ်, အတိလဲၤကွၢ်ဒီးချံးတဘ့ၣ်ဒီးအက့ၤတတလၢဒံး, အချၢခံတီဒီးပှၤအ့ၣ်တဘျၢဒီး, အဝဲစံးဝဲကီးရဲၣ်ကီးရဲၣ်န့ၣ်, လဲၤကွၢ်ဒီးအမ့ၢ်ဒီးကဃဲဒီး, အမ့ၢ်နၢ်ကီးဒီး အဝဲဘျီန့ၣ်ဒုး, အတိထံဆါဒီးနၤ, အနၤ တၢ်ဂ့ၤတၢ်ဝါအိၣ်မျိုးမျိုးဧါတၢ်, တၢ်စုကမီၤအိၣ်မျိုးမျိုးဧါတၢ် အဝဲတဲ, ထံဆါလီၤ ယမ့ၢ်လဲၤမုၣ်ကနီၤဟံၣ်က့ၤကီးန့ၣ် ယဘၣ်တဲပျးလီၤသး ယတၢ်စုကမီၤအိၣ်, မ့ၢ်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  မ့ၢ်ကန့ၣ်, တဲဖဲဒုး, တကဲဘၣ် တဲဝဲ ပလဲၤလီၤ. ခံဂၤန့ၣ်ပိာ်သးခံလဲၤဝဲ လဲၤဝဲကဲကီကီ, လဲၤဝဲ, ခံဂၤန့ၣ် ဃဲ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 ဝံၤဘျီ, တုၤဝဲလၢမုၣ်ကနီၤအဟံၣ် ဒဲမဲာ်ညါန့ၣ် လၢဃီထိးခိၣ်န့ၣ်ကိးဝဲ, ဝဲခွါမုၣ်ဧၢ, ဝဲခွါမုၣ်ဧၢ, ဒီးခွါမုၣ်ဒီး တမံဘၣ်ဒံး, မံခွဲးဒၢကပီၤဒံးမး, ဘၣ်လီၤခွါ, ဟဲထီၣ်ဟးလၢဟံၣ်ပူၤဒီး, အဝဲ, ဟဲထီၣ်အီၣ်မီၤထူ ဟဲထီၣ်အီၣ်တဘျုး တဲဝဲ, တၢ်ပှၤကညီဖိန့ၣ် အီၣ်တဘျုးအီၣ်တဲာ်သးအီၣ်မီၤထူလီၤမး, အဝဲ ပှၤတဲအီၤ နဟဲထီၣ်လၢဟံၣ်ပူၤယါ ဟဲထီၣ်အီၣ်မီၤထူ ဟဲထီၣ်အီၣ်တဘျုး, ဝဲလဲၤထီၣ်ဝဲန့ၣ်ဒီးတကိးခံဂၤန့ၣ် လဲၤထီၣ်ပှၤဟံၣ်ပူၤဒီးတဲဒဲး, တဲနံၤတဲအ့ဝဲတၢ်န့ၣ်, တဲဝဲ, တဲတမံၤဘၣ်တမံၤဧါ ခံဂၤန့ၣ်, ပှၤဝဲတဲ, ခွါမုၣ်ဧၢ တဲဝဲ, ယၤအံၤဒုး, ယတၢ်စုကမီၤ, ယတၢ်ဂ့ၤတၢ်ဝါအိၣ်နၤ တဲဝဲ, မ့ၢ်တၢ်ဂ့ၤတၢ်ဝါအိၣ်မလဲၣ်, ဝဲတၢ်ပိာ်မုၣ်န့ၣ်, အါ, ယတၢ်ဂ့ၤတၢ်ဝါအိၣ် ယအ့ၣ်မးဟးသ့ဒံးဒုး ယတၢ်ဂ့ၤတၢ်ဝါအိၣ်ယၤန့ၣ်, ပှၤ, တၢ်ပိာ်မုၣ်အပၢ်န့ၣ် ဝဲအိၣ်လၢဒၢးကိးပူၤန့ၣ် ဝဲဟဲထီၣ် အဝဲဟဲထီၣ်ဘျီဒီး, ဝဲစံးဝဲ ဖိဒိၣ်ခွါ သုတဲမတၤလဲၣ် တဲဝဲ, အါတံၤ တဲဝဲ, ယၤယတၢ်ဂ့ၤတၢ်ဝါအိၣ်နၤ တဲဝဲ, အဖါ အဝဲပိာ်မုၣ်ကနီၤအပၢ်န့ၣ်တဲဒီး ဖိဒိၣ်ခွါဧၢ တဲဝဲ, နပှၤသူၣ်အီၤဘုဖိ ပှၤသူၣ်ဘုခဲဖိလီၤဒီး နတၢ်ဂ့ၤတၢ်ဝါအိၣ်ဒုးမ့ၢ်မ့ၢ်ဧါန့ၣ်, အမ့ၢ်ဒ်နီၢ်ကီၢ်လီၤ ယတဲလံနၤဘၣ် တဲဝဲ, နီၢ်ကီၢ်လီၤ နမ့ၢ်တဲလံဘၣ်ဒုး, ကွၢ်တ အါတံၤ, ဖိဒိၣ်ခွါန့ၣ် တၢ်စုကမီၤမ့ၢ်အိၣ် တၢ်ဂ့ၤတၢ်ဝါမ့ၢ်အိၣ်ဒုးကဲ, အဝဲ ယကမၢယဖိမုၣ်က့ၤဟံးန့ၢ်ချီၣ်တဘ့ၣ်, နမ့ၢ်သ့မ့ၢ်ဘၣ်နအ့ၣ်အီၤဖဲချီၣ်ပူၤဒုး ပတံၤကကွၢ်ထံၣ်ယၤ, အၢယၤတံၤ, လၢနမၢယၤဒုး ယကမၤဒၣ်ဝဲယၤ အဝဲ ယအ့ၣ်ဆါလီၤ ယအ့ၣ်မ့ၢ်ဟးန့ၣ် တဲဝဲ, နဖိမုၣ်နဘၣ်ဟ့ၣ်လီၤယၤ နဟ့ၣ်လီၤက့ၤဧါ, အၢ, လၢနအ့ၣ်တဘျၢၣ်န့ၣ်မ့ၢ်ဟးဒုး, ယဖိမုၣ်ခံဂၤလၢနကွၢ်က့ၤန့ၣ် ယဟ့ၣ်လီၤဒၣ်ဝဲနၤ အဖါတံၢ်တဲ, အၢ ဝံၤဘျီ, အဖိမုၣ်က့ၤဟံးန့ၢ်ဝဲ, အဝဲတဲအဖိမုၣ်, အဝဲတဲအဖိမုၣ် အၢ ဖိမုၣ်ဧၢ က့ၤဟံးန့ၢ်ချီၣ်တဘ့ၣ်, နကၠီဖိတဂၤအံၤ ယကမၢအ့ၣ်ဆါလီၤပျးထံၣ် တဲဝဲ အတၢ်ဂ့ၤတၢ်ဝါအိၣ်ယၤ, တၢ်စုကမီၤအိၣ် ယကမၢအ့ၣ်ဆါလီၤပျးထံၣ်မ့ၢ်အမ့ၢ်ဧါတမ့ၢ်ဧါ, မ့မ့ၢ်ဒုး ဒီးပအိၣ်ပျးဒီးဖိပၢ်သၢဂၤလီၤဒုး, ပသကိးကအါထီၣ်တဂၤဒီးယၤ ဝဲတဲ, အဝဲ အဖိမုၣ်န့ၣ်က့ၤဟံးန့ၢ်ဝဲချီၣ်ဖးလဲၢ်တဘ့ၣ်, က့ၤဟံးန့ၢ်ချီၣ်ဖးလဲၢ်တဘ့ၣ်န့ၣ်, အဝဲ ဒုးအ့ၣ်ဆါလီၤဝဲ တၢ်ပိာ်ခွါဂၤန့ၣ်လၢချီၣ်ပူၤန့ၣ်, အ့ၣ်ဆါလီၤဝဲပိာ်ခွါ အဝဲဒၣ်ဒါလီၤဝဲချီၣ်ဖးလဲၢ်တဘ့ၣ်န့ၣ် လၢသလးပူၤန့ၣ် လၢဒၢးမဲာ်ညါသလးပူၤန့ၣ်, တၢ်လၢ်ပူၤန့ၣ် အ့ၣ်ဆါလီၤဝဲဒၣ် ဒီးပိာ်မုၣ်ဒူၣ်န့ၣ် ကွၢ်ထံဝဲအတဂၤတဂၤ ဒီးအပၢ်န့ၣ် ဒီးသကိးန့ၣ်, ဝဲဖျီၣ်တၢ်လီၤလဲၤထဲကူန့ၣ် အ့ၣ်ဆါလီၤဝဲ ဖြၣ်ထထထထ, ဖြၣ်ထထထထ, ဖြၣ်ထထထ, ဒီးပိာ်မုၣ်ဒူၣ်န့ၣ်ကိး, ဒီးတၢ်နၢ်အုၣ်ဒီး ပှၤကိးဝဲ ကိးအုၣ်သ့ၣ်မၤဘၣ် ပတၢ်ပှၤအိၣ်ဒီးတၢ်စုကမီၤဒီး, ဆိကမိၣ်ဒုးထံဆါလီၤ ဝံၤဘျီဒုး အဝဲထီၣ်ဝဲ အ့ၣ်ဆါဝဲဘျဲဘျဲန့ၣ်, အဝဲတဲအ့ၣ်, ကဲအ့ၣ်, ကံၣ်ကံၣ်ကံၣ်, မုၢ်ကိးနကံၣ်ကနၤဒီးကံၣ်ဒီး, အ့စံၣ်ဘၣ်တၢ်တဘၣ်ချံးခိၣ်လၢၤဒီး မုၢ်ကီးဘၣ်လၢချံးခိၣ်ချံးစံၣ်ဒီး အ့စံၣ်ဝဲ, တဘၣ်ချံးခိၣ်ချံးစံၣ် အကုလီၤဒုး ဘၣ်လၢချီၣ်ပူၤဒုး ချီၣ်တစံၣ်ဘျီ အ့ၣ်အိၣ်ဝဲန့ၣ်, တဲအ့ၣ်, ကဲအ့ၣ်စံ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 ၣ်, ယတဲခံဂီၤသၢဂီၤ, တဲတန့ၢ်, အ့ၣ်နကစံၣ်ဧါတဲဝဲ, နမ့ၢ်တစံၣ်ဧါယကစံၣ်ဝဲ စံၣ်လီၤက့ၤဝဲန့ၣ်, က့ၤဘျီဒုး အဝဲ က့ၤဘျီဒုး အတကိးတဂၤဒီး ပှၤဂၤ, တကိးဂၤဆိကမိၣ်ဝဲ ပှၤဂၤဒီးက့ၤဒီး တကိးယၤလၢၤလဲၣ်, ဟဲခါဒီးကိးယၤဒီး တဲတၢ်ဒီးယၤဒီး အံၤဝဲက့ၤဘျီ တတဲတၢ်ဒီးယၤလၢၤ မ့ၢ်ကလဲၣ်တဲဝဲ, ဆိကမိၣ်ဝဲမး တတဲဘၣ် ယံာ်ယံာ်ဘျီဒုး အၢတံၢ်ဧၢ တဲဝဲ, အဝဲအတကိးအိၣ်တ့ၢ်လီၢ်ခံဂၤန့ၣ်တဲ အၢတံၢ်ဧၢ တဲဝဲ, ဒီးယတကိးတဂၤက့ၤလံဘျီဒုး ယဘၣ်က့ၤက့ၤလီၤဧါတံၢ်, အၢယၤဖိဒိၣ်နမ့ၢ်က့ၤဒီးက့ၤယၤမၤဘၣ် အဝဲ က့ၤဘျီဒုးဒီး အိၣ်က့ၤလၢလီၢ်ခံ တၢ်ပိာ်မုၣ်ခံဂၤန့ၣ်ဒီးအပၢ်န့ၣ်တဲ ကဲဖိမုၣ်, နသုခံဂၤအံၤ အဝဲပှၤအ့ၣ်တဘျီၣ်အံၤ ကွၢ်ဂ့ၤထံၣ်ဘၣ်လဲၣ် တ့ဃၢၤဝံၤချီၣ်သ့ၣ်န့ၣ် အဝဲ မုၣ်ကနီၤအပၢ်န့ၣ်တဲဖိမုၣ်, မုၣ်ကနီၤန့ၣ်တဲဒီး အပၢ်ယဲယခွဲးတကဲဘၣ် မၢနနီၢ်ခွဲးန့ၣ်, မၢနနီၢ်ကွၢ်န့ၣ်, အနီၢ်တဲ အပၢ်, အပၢ်ယဲဒၣ် ယကွၢ်တကဲဘၣ် မၢဒ့မုၣ်န့ၣ် နတဲအါလိာ်သး ယတဲအါလိာ်သး, အပၢ်ပှံာ်ထီၣ်တၢ် အပှၢ်က့ၤဟံးဒီးဃဲးဖးလဲၢ်တဘ့ၣ်, လၢဒၢးကိးပူၤန့ၣ် အပၢ်က့ၤဟံးအီၤဃဲးတဘ့ၣ် အပၢ်ဟဲထီၣ် ပီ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  အပၢ်ကျီလီၤဘၣ်, အံၤ နၤတက့ၢ်, ဖိမုၣ်ဒါ, အံၤ ဖိမုၣ်ဒိၣ်နၤတက့ၢ်, ဃဲးတဘ့ၣ်ယကလဲၤသ့ဃၢၤ အဝဲအဖိမုၣ်က့ၤကၠီဝဲဂၤက့ၤဂၤက့ၤ အပၢ်သ့ဃၢၤဃဲးဘျီဒုး အဝဲ သ့ဃၢၤဝဲတၢ်ဝံၤဘျီဒုး နမံယမံ, လၢမုၢ်ဟါဒီး ဘျီဒီး အဝဲမုၢ်ဟါလီၤဘျီဒုး ပှၤမံလၢလၢလၢဆီၣ်အိၣ်န့ၣ် ပှၤ အဝဲ တၢ်တအၢနၢ်န့ၣ်ဟဲလီၤ ဟဲကၠီတၢ်ဃဲး ဃဲး ဃဲး မုၢ်ကီးဆိကမိၣ်ဝဲ စုကမီၤမ့ၢ်အိၣ်ဒုးကဘၣ်န့ၢ်ပှၤဖိမုၣ်, စုကမီၤတအိၣ်ဘျီဒုး ဝဲတန့ၢ်ပှၤဖိမုၣ်အမး, အဝဲအိၣ်ခိးဝဲလၢမုၢ်ဘၣ်လီၤတစဲး, မုၢ်ဘၣ်လီၤတစဲးဘျီဒုး 12 နၣ်ရံၣ် 1 နၣ်ရံၣ်ဒီးဒုး ပှၤမံ ပှၤမံဘျီဒုး အဝဲဟဲထီၣ်ကၠီဝဲပှၤဖိမုၣ်န့ၣ်ဒီး ထီၣ်မံဝဲပှၤဖိမုၣ်န့ၣ်, ထီၣ်မံဝဲပှၤဖိမုၣ်ဘျီဒုးဒီး အိၣ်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 ယံာ်ဘျီဒုး 1 နၣ်ရံၣ် 2 နၣ်ရံၣ် ပှၤဘၣ်လဲၤထဲတၢ်စံးတၢ် ဘၣ်လဲၤသူၣ်ဘုခ့ဧါ ဘၣ်လဲၤဖျးဘုဧါ အိၣ်ဒီဒူၣ်ဒီး ဘၣ်လဲၤသူၣ်ဘုဒီး ဘၣ်လဲၤသူၣ်ဘုဒီး ကၠီဒုဘျီဒုး အဝဲကၠီ အဝဲ ဟဲထီၣ်ဒီးကိးဖိမုၣ် ဖိမုၣ် ဖိမုၣ် တဂီၤညါ ဘၣ်လဲၤဂီၤတၢ်နီၤ အဝဲ လဲၤဂီၤလီၤ လဲၤဂီၤလီၤဒီး လဲၤကိးဖိမုၣ်ဒီး ဖိမုၣ်ဒီးမံခံဂၤလီၤဒီး အိၣ်ဒၣ်သၢဂၤဒီးမ့ၢ်ဖဲလဲၣ်န့ၣ် အဝဲကွၢ်လီၤအဖိမုၣ်ဒီး အဖိမုၣ်လၢအဆံးတဂၤန့ၣ် အမံၤလၢတၢ်ဃၢၤန့ၣ် ဖိမုၣ်ဒိၣ်ဂၤတဂၤ မံၤလၢပိာ်ခွါတဂၤ ဒီးတၢ်အဝဲထံၣ်ဝဲဖိမုၣ်ကန့ၣ်ဘျီဒီး အဝဲတဲဝဲ ဒီးဖိမုၣ်ဧၢ မဟါဒီး နသုမံဒီပုၢ်ဝဲၢ်ခံဂၤလီၤမ့ၢ်ဧါ, ဒီးမံခံဂၤလၢပၢ်တဲဝဲ, ဒီးတၢ်ပျုၢ်တဒုဟဲထီၣ်စံးလဲၣ် တနီၢ်သးဒီး နတၢ်အံၤဒုး ဒီးပှၤပျုၢ်တဒုဒီး တဲလီၤသးဒီးအစုကမီၤအိၣ်ဒီး အ့ၣ်ဆါလီၤပသ့ၣ်ချီၣ်ပူၤတဘျၢဒီး တဲဝဲဒၣ်အ့ၣ်ဆါ အအ့ၣ်လီၤ အအ့ၣ်စံၣ်ဒီး တဘျၢခံအအ့ၣ်တစံၣ်ဒီး ဟဲဘူးဒီးယၤလီၤ သ့ၣ်ညါဘၣ်တံၤတဲဝဲဒၣ် ယဟဲလၢတံၤကျိပူၤခါန့ၣ် ယစုကမီၤအိၣ်တဲဝဲ, ယဟဲတုၤလၢနဟံၣ်ဘျီ ယတၢ်စုကမီၤတအိၣ်လၢၤဘျီဒီး တၢ်စုကမီၤလီၤမၢ်လၢကၠီမ့ၢ်အလဲၤဖဲလဲၣ်သ့ၣ်ညါဘၣ်. နတၢ်အံၤဒုး နတဲဂ့ၤလိာ်သးဒီးလဲၤလီၤအတဖိဒိၣ်ခွါနၤ အၢတံၤဧၢ ယတတဲဂ့ၤနၤဘၣ် ယအဲၣ်ဝဲနဖိမုၣ်ဒုး ယကကွၢ်ထွဲဒၣ်ဝဲယၤ တဲဝဲ. နမ့ၢ်အဲၣ်ယဖိမုၣ်ဒုးဒီး ယဝဲဒၣ်ယသးပှၢ် ယဘၣ်ကွၢ်ထွဲသုဒုး ကွၢ်ထွဲသုတကဲလၢၤဘၣ် တဲဝဲ. ကွၢ်ထွဲတကဲဘၣ်ဒီး နသုကစၢ်ကွၢ်လီၤသုသးဒ့ တဲဝဲ. သုဘၣ်ဖံးအီၣ်မၤအီၣ် ဘၣ်မၤအီၣ်ဃုာ်ဧါ မၤအီၣ်စံးဧါ မၤအီၣ်ဃီ, ယဲဒုး ယမၤပျးသုတကဲလၢၤဘၣ်. အဝဲတဲဝဲ တၢ်တအၢနၢ်တဲဝဲ တလိၣ်ဘၣ်, မ့ၢ်ကန့ၣ်ဒုး ယကမၤဒၣ်ဝဲယၤ, နမၢယၤန့ၣ် န့ၢ်ဘၣ်လိာ်သး အဲၣ်ဘၣ်လိာ်သးဘျီဒုး အိၣ်ဃုထီၣ် အဝဲဒၣ် ယံာ်ထီၣ်ယံာ်ထီၣ် လၢကစီၤပၤဝ့ၢ်တဝ့ၢ်ဒီး အဒု တဂီၤန့ၣ် ဘၣ်ဒီး ဘီသိၣ်တဒုန့ၣ် အီၣ်ပှၤညီ, ဘီသိၣ်တဒုန့ၣ်ဒီး မုၢ်ဟါလီၤဟါလီၤ လဲၤကၠီၤဖိသၣ် မုၢ်ဟါလီၤဟါလီၤ လဲၤကၠီၤပှၤညီ, ကိးမုၢ်နံၤကိးမုၢ်ဟါ, ပှၤမံတဘူၣ်အီၣ်တဘူၣ် မုၢ်ဟါလီၤဒီး ဘၣ်ပျံၤဒီးဘီသိၣ်ပှၢ်သံဒုဒု, မုၢ်ဝါထီၣ်ဘၣ်ပျံၤဘီသိၣ်ပှၢ်သံဒု ဒီးဘၣ်သူၣ်အီၣ်ဘုဖျးအီၣ်ဘု ဒီးဘၣ်မၤတၢ်ဖံးတၢ်မၤ ဒီးဘၣ်ပျံၤဘီသိၣ် ယံာ်ဘျီဒု ကစီၤပၤန့ၣ် အဝဲအတဂီၤပူၤဒု ပှၤလီၤစှၤမးလီၤစှၤ လီၤစှၤမးလီၤစှၤဘျီဒု ဝဲဒိထီၣ်မီၤ ကိ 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 ကဲ ပျဲၢ်သ့ၣ်ဘီၣ်သ့ၣ် ပှၤတဂီၤဖိသ့ၣ်ဧၢ တဲဝဲ ပှၤလၢမၤသံတၢ်ဘူၣ် ပှၤလၢမၤ အဝဲမၤ တၢ်ဖိတၢ်လံၤသ့န့ၣ် ပှၤလၢအကဲမီၤဆိသ့န့ၣ် ပှၤလၢမၤသံတၢ်ဘူၣ်န့ၣ် လဲၤကိးန့ၢ်ယၤတဂၤ တဲဝဲဒၣ် အခါဒု လၢပတဂီၤပူၤဒု တၢ်ကီတၢ်ခဲဒိၣ်မး တဲဝဲ, တၢ်ကီတၢ်ခဲဒိၣ်ထီၣ်ဒ်လဲၣ် တၢ်ကီတၢ်ခဲဒီး ဘီသိၣ်ပှၢ်သံတဒုဒီး ဟဲအီၣ်မးပှၤကညီကိးမုၢ်နၤ ကိးမုၢ်နၤဘျီဒု ပအိၣ်တဘူၣ်လၢၤ အီၣ်တဘူၣ်လၢၤဘၣ်အဃိန့ၣ် နသုဟးဃုပှၤမၤသံတၢ်ဖိမ့ၢ်ဘၣ်ဒု ဘၣ်ငါဒီးကျိၣ်ဒီးစ့ဒု ယကငါဒၣ်ဝဲယၤ လဲၤဃုပၠး ကစၢ်စီၤပၤကန့ၣ်မၢယၤဒီး ယကလဲၤဧါ အပျဲၢ်န့ၣ်တဲ, ဘျီလဲၤဝဲန့ၣ် လဲၤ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 ထံၣ်ဝဲလၢတၢ်တအၢနၢ်ဒဲန့ၣ် လဲၤထံၣ် အဝဲကစီၤပၤပျဲၢ်ကးဝဲ, တမ့ၢ်ဝဲဖိဒိၣ်ခွါတဲဝဲ, အံၤနအိၣ်ဖဲဒဲအံၤပှဲၤဂၤလဲၣ် ဝဲကး, ဒီးတံၤဧၢ ယအိၣ်ဖဲဒဲအံၤပှဲၤဂၤလၢ ယအိၣ်ဝဲဒီးယမံၤပှၢ်ဒီးယမါဒီးအဒ့မုၣ် ပအိၣ်တကိးလွံၢ်ဂၤအံၤ တဲဝဲ အိၣ်တကိးလွံၢ်ဂၤဒု နသုမၤအါမတၤဒုလဲၣ် ကစီၤပၤပျဲၢ်န့ၣ်တဲ, နသုမၤအါမတၤဒုတၢ်မၤလဲၣ်, ဒီးတံၤအဝဲပတၢ်ဖံးတၢ်မၤဒု တအိၣ်နီတမံၤဘၣ်, အအိၣ်ဝဲပမၤအီၣ်စ့ မၤအီၣ်ဃုာ်ဖျးအီၣ်ဘု သူၣ်ဘုခ့ အိၣ်တၢ်ဒူၣ်န့ၣ် အဝဲဃၣ်ဃၢၤဒု ပမၤအီၣ်တၢ်တဘၣ်, မ့ၢ်ကန့ၣ်ဒု အဝဲဖိဒိၣ်ခွါဧၢ တံၤကတဲဒၣ် လၢန့ၣ်ကစီၤပၤလိၣ်ပှၤကညီဘၣ်မၤသံဘီၣ်သိၣ်အီၣ်ပှၤတနၤတဂၤ တနၤတဂၤတဒုန့ၣ် နမၤကဘူးဧါမၤဘူးယၤတံၤ ဘီၣ်သိၣ်ဒၣ်လီၤဒီး တရံးဆးလီၤဒီးဘီၣ်သိၣ်ဒီး အအီၣ်ညီပှၤကနၢၤညီပှၤ ဃးဃ့မ့ၢ်ဝဲလဲၣ်တဲဝဲ နမၤမ့ၢ်ဘူၣ်န့ၣ် ခါအံၤဒုးလဲၤပိာ်သံခံယၤ တံၤကလဲၤဆှၢနၤလၢကစီၤပၤနိၣ်ဒီး အဝဲ နမၤသံမ့ၢ်န့ၢ်ဒုး နကန့ၢ်ဘၣ် ထူန့ၢ်ဝဲစ့ဒီဒုးယၤ ကစီၤပၤကဟ့ၣ်လီၤနၤ နဒီးနဖိနမါ ဒီးနမံၤပှၢ်ဒီး သုကအီၣ်ဘီၣ်ဘီၣ်ယီၢ်ယီၢ်ယၤ မ့ၢ်ကန့ၣ်ဒုး လဲၤလီၤ လဲၤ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  လဲၤပိာ်ဝဲကစီၤပၤပျဲၢ်ခံန့ၣ် လဲၤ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  တုၤထီၣ်ဝဲလၢကစီၤပၤနိၣ်န့ၣ် ကစီၤပၤတဲဝဲ ယမၢပှၤလဲၤဃုဒီးပှၤမၤသံတၢ်ဖိတဂၤဒီး တုၤခါတၢ်ဟဲက့ၤဒီး မ့ၢ်ကလဲၣ် ယကအီၣ်ခိးကွၢ်ဒ် အအိၣ်ခိးဝဲဒီးအပျဲၢ်ဟးက့ၤထီၣ်ဒ်န့ၣ် ဒီးကသ့ၣ်ကဆီ ဒီးတၢ်တအၢနၢ်ဒ်ဟးက့ၤဝဲ ကိးလီၤ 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 ဟးက့ၤထီၣ်ဝဲ ကစၢ်စီၤပၤဧၢ နမၢပဃုန့ၢ်ပှၤမၤသံတၢ်ဖိဒုး ပဃုန့ၢ်နၤဝံၤလံ ခါပဟးက့ၤကိးန့ၢ်နၤတုၤလၢနမဲာ်ညါလံ လၢနတၢ်လီၤကီအိၣ် တၢ်လိၣ်ဘၣ်န့ၣ် နဃ့န့ၢ်သ့လံမး မ့ၢ်ကန့ၣ်ဒုး ကစီၤပၤတဲ ပှၤမၤသံတၢ်ဖိန့ၣ် မတၤတဂၤလီၤ တၢ်တဂၤအံၤလီၤဧါ တဲဝဲ တၢ်တဂၤအံၤလီၤ ကစီၤပၤ မ့ၢ်တၢ်တဂၤအံၤဒုး ကဲ နမံၤကလဲၣ် ဖိဒိၣ်ခွါ ကစီၤပၤ ယမံၤလၢတအၢနၢ် နမံၤလၢတအၢနၢ်လီၤ ကစီၤပၤ တဲဝဲ နမံၤတအၢနၢ်ဒုး မ့ၢ်ကန့ၣ်ဒုး စးထီၣ်န့ၣ်ခါအံၤဒုး ပဝဲဒုး ပလိၣ်ဘၣ်ပှၤမၤသံ တၢ်ဖိ ပအိၣ်ဖဲအံၤဒုး ပတၢ်ကီတၢ်ခဲအိၣ် ပတၢ်ကီတၢ်ခဲအိၣ်ဒ်လဲၣ် ပတၢ်ကီတၢ်ခဲ ဘီၣ်သိၣ်ပှၢ်သံတဒုဒီး အီၣ်မးပှၤကညီကိးမုၢ်နံၤကိးမုၢ်ဟါ အိၣ်တဘူၣ်အီၣ်တဘူၣ်ဘၣ် နမၤသံမ့ၢ်ဝံၤန့ၣ် ယကဟ့ၣ်လီၤနၤစ့ ကဟ့ၣ်လီၤနၤထူလၢနသးလီကီန့ၣ် ယကဟ့ၣ်လီၤနၤ က့ၤအီၣ်ဒီးနဖိနမါဒီးလၢလၢပှဲၤပှဲၤန့ၣ် ဟဲဝဲန့ၣ် မ့ၢ်ကန့ၣ်ဒုး အဝဲဃ့ကစီၤပၤ မ့ၢ်ကန့ၣ်ဒုး ဟ့ၣ်လီၤယၤဃဲၤဖးထီတဘ့ၣ် ဟ့ၣ်လီၤယၤဒီးကျိတခိၣ် မ့ၢ်ကန့ၣ်ဒုး ကနလိၣ်ဘၣ်ဒီး ဝဲ ယကဟ့ၣ်လီၤဒၣ်နၤ ကစီၤပၤတဲ ကစီၤပၤဟ့ၣ်လီၤဝဲအကျိတခိၣ် ဒီးဃဲၤဖးထီ ဃဲၤဒီဖးထီတဘ့ၣ် ကၠီၤထီၣ်ဒုးဝဲ အဝဲကစီၤပၤတဲဒီး တၢ်တအၢနၢ်ဧၢ နကလဲၤဒီး နကလဲၤခးအီၣ်တၢ်ဒီး နလဲၤကိးလၢနမါကၢ်လီၤ, နတလဲၤကိးလၢပှၤညီဃၣ်ဃၢၤ, ကစၢ်စီၤပၤတဲဝဲ ပဒီမါဝၤခံဂၤအံၤဒုး ပမ့ၢ်လဲၤတၢ်ဒုးလဲၤဒ်သိးသိး, ပမ့ၢ်ဟးက့ၤဒုးဟးက့ၤဒ်သိးသိးလီၤမး, ပတခွဲးဆါလီၤတၢ် ပတအိၣ်တီၢ်ဘၣ် တဲဝဲ. မ့ၢ်ကၢ်ဒုး မ့ၢ်လဲၤဒီးလဲၤ, လဲၤဝဲဒီးအမါခံဂၤန့ၣ် စံၣ်လီၤလဲၤ လဲၤ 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 လဲၤထီၣ်ဝဲကစၢၢ်တဖျၢၣ်ခံဖျၢၣ်သၢဖျၢၣ်ဘျီဒုး တုၤဝဲလၢဘီသိၣ်ပှၢ်ကျါန့ၣ်, တုၤဝဲလၢဘီသိၣ်အိၣ်န့ၣ်, လၢတုၤလၢ ကစၢၢ်ခံဖျၢၣ်သၢဖျၢၣ်အဘၢၣ်စၢၤန့ၣ်ဘျီဒုး လၢကစၢၢ်ခိၣ်န့ၣ် နကွၢ်လီၤလၢန့ၣ်ဒီးကွၢ်ပူၤကွၢ်လီၤလၢကစၢၢ် လၢသ့ၣ်ဖးဒိၣ်ခီၣ်ထံးန့ၣ် လဲၤအိၣ်ခိး ကစီၤ အဝဲ တၢ်တအၢနၢ်ဒီး ပျံၤတၢ်ဒီး တဲမါကဲမါတဲဝဲ, နဲနကဲပိာ်မုၣ်ဒုး နအိၣ်ခိးဖဲတၢ်ခီၣ်ထံးတဲဝဲ, ယဲယကဲပိာ်ခွါ ယကထီၣ်လၢသံၣ်ခံ, ဘီသိၣ်မ့ၢ်ဟဲန့ၣ် ယကခးလီၤ. နန့ၣ်နအိၣ်ခိးဖဲတၢ်ခီၣ်ထံးန့ၣ် ဒီးနဃဲၤဒီဖးထီန့ၣ်, အမါတဲ ဒီး တနၢ်ဒီးနမၢပအိၣ်လၢသ့ၣ်ခီၣ်ထံး ပပိာ်မုၣ်ဒုးပအိၣ်ဘူးဧါ, မ့ၢ်ကနထီၣ်သံၣ်သ့ဧါ, ထီၣ်သ့ဧါသံၣ်ခံပိာ်မုၣ်, ထီၣ်မ့ၢ်တသ့ဧါထီၣ်တဂ့ၤ ယကထီၣ်, အဝဲန့ၣ်အိၣ်ခိးဖဲတၢ်ခီၣ်ထံးန့ၣ်ဧါ, ဘီသိၣ်မ့ၢ်ဟဲဒီး နကိးကယၤန့ၣ်ဧါ. ဒီးအမါဒီးပျံၤတၢ်က့ၤ, အဝဲန့ၣ်ပျံၤတၢ်ဒိၣ်ဒံးအမါဒံး, ပျံၤတၢ်ဒိၣ်ဒံးအမါဒံးဘျီဝဲထီၣ်လၢသံၣ်ခံန့ၣ် စၢၤလီၤဝဲဒီးစူၤန့ၣ် မံဝဲလၢသံၣ်ခံန့ၣ်, မါအိၣ်ဖဲလၢဖးဒိၣ်ခိၣ်န့ၣ် လၢတဖျၢၣ်န့ၣ် ဘီသိၣ်ကဟဲလီၤအီၣ်ဘၣ်ညီန့ၣ် ဝဲဟဲ ဘၣ်ဟဲကျဲဖဲန့ၣ်မး, ဘၣ်ဟဲကျဲဖဲန့ၣ်ဘျီဒုး အဝဲ ဟဲလီၤဖဲ ဟဲလီၤပဖီမုၢ်တကွၢ်မုၢ် 12 နၣ်ရံၣ်ဒီး 3 နၣ်ရံၣ်ဒီးန့ၣ် ဟဲမး, အဝဲဟဲဘျီဒုး ဝံၤဘျီဒုး ဝဲဟဲဘျီဒုး ဟဲ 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 တီၢ်ဃီဃာ ဃီဃာ ဃီဃာ, ဟဲဃီဃာဃီဃာဘျီဒုး တၢ်တနၢ်မါလၢန့ၣ်ပျံၤတၢ်က့ၤဒီး အဝဲလၢန့ၣ်လၢသံၣ်ခံလၢစူၤပူၤန့ၣ် သးတီၢ် သးတီၢ်လဲၤလိာ်မံလဲၤလိာ် အမါလၢန့ၣ်မံန့ၢ်အီၤသံၣ်ခီၣ်ထံးပျံၤဘီသိၣ်, ဒီးဘီသိၣ်ဟဲထီၣ်ဃီဃာ ဃီဃာ ကိးဟူ ဟူ ဟူ ဟဲကိးဘူးထီၣ် ဘူးထီၣ် ဘူးထီၣ် ဒီးပျံၤဘီသိၣ်ဒီး အဝဲဟဲဖဲလၢဖးဒိၣ်ခီၣ်ထံးန့ၣ် ဘီသိၣ်န့ၣ် ဟဲဖဲလၢဖးဒိၣ်ခီၣ်ထံးဒီး တၢ်တအၢနၢ်မး ပျံၤဘီသိၣ်ကညိထီၣ် ထိတစဲးဒီး အခီၣ်တပျးစု အဝဲခီၣ်တပျးစုတပျးဒီး အဃဲၤဒီတဘ့ၣ်ဒီး လီၤဘၣ်လၢဘီသိၣ်အကိာ်ဘိဆဲးလးန့ၣ် ကၠီ ဘၣ်ဝဲဘီသိၣ်အကိာ်ဘိန့ၣ် ကတၢၢ်တၢၢ် ဃဲၤဒီကနၣ်ကတၢၢ်တၢၢ်မးဝဲ ဘီသိၣ်ဒီး အဝဲ ဘီသိၣ်တဒုန့ၣ် ကိးတလီၤလီၤ ကိးတလီၤလီၤ ဂဲၤပျုၢ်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 သံဝဲဖဲန့ၣ် ဂဲၤပျုၢ်ဝဲဖဲန့ၣ်ဘျီဒုး လၢန့ၣ် အဝဲတၢ်တအၢနၢ်မါလၢန့ၣ်ဃီဒုး ပျံၤဘီသိၣ်မး ပျံၤဘီသိၣ်ဒီးကွၢ်လီၤကဒါအုး တၢ်အံၤဒုးဘီသိၣ်ကအီၣ်ယၤ နယဝၤတဂၤဒုးအိၣ်လၢသံၣ်ခံန့ၣ်ဖးထီကွဲ ကမၤကၢ်လဲၣ်တၢ်အံၤဒုး အဝဲသူၣ်တနီၤသးတနီၤ စုတနီၤခီၣ်တနီၤလၢကၠီ ဝံၤဘျီဒုး ကွၢ်လီၤကဒါဘီသိၣ်ဒုးန့ၣ် အတၢ်သံက့ၤ ဟိဂဲၤပျုၢ်တကဲလၢၤဘၣ် ဘၣ်လဲၤဒီး ဂဲၤပျုၢ်သံတကဲ အဝဲသံလံမး ဘီသိၣ်တဒု သံလံဘျီဒုး အဝဲ က့ၤဟံးန့ၢ်ဝဲ က့ၤကိးကဲထီၣ်ဝဲအဝၤန့ၣ် ကိးဝဲ အါ တအၢနၢ် တအၢနၢ် တဲဝဲ မုၢ်ပှၤထီၣ်လံ ဟဲထီၣ် တအၢနၢ် အိၣ်လၢကၠိပူၤလၢသံခံန့ၣ် မုၢ်ဝါလံဧါ မါတဲဝဲ မုၢ်ပှၤတကဲတကိးလၢၤဘၣ်လံ နမံတၢ်အံၤ မုၢ်ကထီလီၤတဲဝဲ ပှၤမၢနဟဲမၤသံဘီသိၣ်ဒီးနမံလ့လိာ် ဘီသိၣ်တဟဲဒံးဒီးဝဲတဲမး ဘီသိၣ်ဟဲလံ ဖဲလဲၣ်န့ၣ်ဟဲတဟဲဒံးဘၣ် နပျုၢ်အီၤတဂ့ၤ မ့ၢ်ဟဲဒီးပထံၣ်ဝဲယၤ တထံၣ်ဒီး တအၢနၢ်နနၢ်န့ၣ် ဘျီၣ်ပၢၢ်သံဝဲလဲၤလိၤန့ၣ် နတထံၣ်တၢ်တပီၤတၢ်နဘျီၣ်နမဲာ်လဲၤလိၤနမံဒီနံၤဒီနၤ တထံၣ်တၢ်ပီၤတၢ် လဲၤကွၢ်ဘီသိၣ်သံလံ အိၣ် ဘၣ်လီၤအသံ ဒီး ယပျံၤအီၤဒီး ယကစံၣ်ဒီး ယခီၣ်တပျးဒီး ယဒီတဘ့ၣ်လီၤတဲာ်ဘၣ်လၢဒီး အဝဲသံ မ့ၢ်အီၤတဲဝဲ, ထံဆးထံဆးမါမဲာ်ညါန့ၣ်ဒုး, ကစီၤပၤမဲာ်ညါနၤန့ၣ် တဲလၢနမၤသံတဂ့ၤ, တဲလၢယမၤသံဒံး, နမ့ၢ်တဲလၢနမၤသံဒုး ခဲကိးယမံၤတအိၣ်ဘၣ်မး တဲဝဲ. ပှၤမဲာ်ညါနၤဒုးတဲလၢယမၤသံကဲလီၤ အဝဲတဲ, လၢနတဲဘၣ်ဒီးဝံၤလီၤ တဲဝဲဒၣ်, ဝဲလီၤဒုး က့ၤ ဘီဒိၣ်သံ ဃဲလီၤစူၤ ဟံးန့ၢ်ကျူဟံးန့ၢ်ဃဲၤထုးထီၣ် ဝံၤဘျီဒုး က့ၤထီၣ်ဝဲလၢကစီၤပၤအအိၣ်န့ၣ်, က့ၤထီၣ် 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 ထီၣ်လၢကစီၤပၤအအိၣ်န့ၣ် က့ၤထီၣ်တဲ အါအါ စီၤပၤ တထံၣ်ညါဒုး နဘီသိၣ်လၢ နဘၣ်ပျံၤဘၣ်ဖုး နဘၣ်ယိၣ်တဒုန့ၣ်ဒုး ခါအံၤဒုး ပမၤန့ၢ်နၤဝံၤလံ. အဝဲ နဘၣ်ပျံၤဘၣ်ဖုးတအိၣ်လၢၤဘၣ် တဲကစၢ်စီၤပၤ, အါ မ့ၢ်အမ့ၢ်ဧါန့ၣ် တဲဝဲနၤ, အတမ့ၢ်ဘၣ် နလဲၤကွၢ်ပၠးသၢ တဲဝဲ, ယကလဲၤကွၢ်ပၠးယၤ, မ့ၢ်ကွၢ်ပၠးမ့ၢ်ထံၣ်မူၤနီၢ်ကၠါ နတဲန့ၣ်ဒုး ယၤသ့ၣ် ယကဘၣ်ဟ့ၣ်လီၤနၤစ့ ဖိထူဖိလၢနလိၣ်ဘၣ်အတၢ်န့ၣ် ယဘၣ်ဟ့ၣ်လီၤနၤမး. အဝဲစီၤပၤဒီးအပျဲၢ်ဒီးအဘီၣ် တဲဝဲဒၣ်လဲၤ လဲၤဝဲဒီးဖိမါ, လဲၤကွၢ် လဲၤလီၤ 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 လဲၤခီဝဲကစၢၢ်ခံဖျၢၣ်သၢဖျၢၣ်န့ၣ်, လဲၤခီဝဲဝံၤဘျီဒုး ကွၢ်လီၤဝဲဒီး ကဘီသိၣ်ဒုးဒီး သံကဲဃဲၤ သံဝဲအါထီၣ်ဝဲကိာ်ပူၤဒီး မ့ၢ်အိၣ်ဝဲလဲၤ, အဝဲ မ့ၢ်အိၣ်ဝဲဝါဖျီၣ်, မ့ၢ်အိၣ်ဝဲဝါဖျီၣ် ကစီၤပၤထံၣ်လီၤဘျီဒီး အီၤ တဲဝဲဒၣ်မၤတၢ်ထံဆါလီၤဘၣ်, ထံဆါလီၤဘျီဒုး လၢယတဲဘၣ် စ့တပီၤ ထူတပီၤဒီး ယဘၣ်ဟ့ၣ်လီၤ တဲဝဲ. အဝဲဒုး လၢအဝဲအဂီၢ်ဒုး ယဘၣ်ဟ့ၣ်လီၤလၢလၢပှဲၤပှဲၤလီၤမး ယတဲဘၣ်အီၤဒုး အဝဲမၤနုၤယၤမူဒါလၢပှဲၤဒုး အဝဲအဂီၢ်ယဘၣ်မၤလၢပှဲၤန့ၣ်လီၤ. မ့ၢ်ကန့ၣ်ဒုး တအနၢ်ဧၢ နမၤန့ၢ်ယၤမူဒါလၢပှဲၤယၤဒုး ကယတဲနၤ ယဘၣ်မၤဟ့ၣ်နၤမူဒါ က့ၤထီၣ်ဝဲမ့ၢ်ကန့ၣ် က့ၤထီၣ်ဟံးန့ၢ်စ့ လၢကစီၤပၤနိၣ်န့ၣ် က့ၤထီၣ်ဝဲလၢကစီၤပၤနိၣ်န့ၣ် ဟံးထီၣ်ဝဲ ကစီၤပၤထူကစီၤပၤစ့ ဝံတလၢာ်ကၠီၤတလၢာ် ဝံထီၣ်ကစီၤပၤစ့ ထူဒီးဝံၤဘျီ က့ၤထီၣ်ဝဲလၢအဒဲန့ၣ် က့ၤထီၣ်ဝဲလၢအဒဲ အိၣ် ကဲဒိၣ်ထီၣ်ဝဲဒီးဖိဒီးမါဒီးမံၤပှၢ်ဒီးဘျီဒုးကတၢၢ် ကနၣ်ပၠးယၤ မ့ၢ်အမုာ်တမုာ် ဝံသးစူၤ ကိးဂၤဒဲးမ့ၢ်ကမၣ်ဒီး ဝံသးစူၤလီၤ လၢခံလၢခံဒီး ကနၣ်မ့ၢ်မုာ်ဒီး ကိးလၢကိးဆဲး လၢခံလၢ ပကတဲအါထီၣ်ဒံး ဝဲကနၣ်မ့ၢ်တမုာ်ဧါဒုး ပမၤတဘၣ်ယွၤ ဝံသးစူၤလီၤ. တၢ်ဘျုးကိးဂၤဒဲး တၢ်ညါ